ဒီပုၢ်ဒီဝဲၢ် နၤလၢအဂ့ၤကိးဂၤဒဲးနီၤ, ဖဲဖဲဒုး အဝဲလီၤလၢမုၢ်နၤခီလံမ့ၢ်နီၤ, သနာ်က့တခီလဲဘၣ်စ့ဝံစ့ကၤဒီး လုၢ်ဘၣ်ထံဒံးဘၣ်. အဝဲခဲပာ်လီၤဆိန့ၢ်ဘၣ်စၢၤ ဒီပုၢ်ဒီဝဲၢ်တၢ်ကစီၣ်တဖျၢၣ်မ့ၢ်နီၤ, ဒီးအဝဲ ခဲခဲဒုး လၢဒီပုၢ်ဒီဝဲၢ်သ့ၣ်တဖၣ်အိၣ်တၢ်လီၢ်အတီၤဒုးကမ့ၢ်ဝဲဒၣ်လၢတနီၤနီၤဒုးဂီၤလၢအဂ့ၤ, ဒီးတနီၤဒုးကမ့ၢ်နံၤလၢအဂ့ၤ, တနီၤနီၤဒုးကမ့ၢ်လၢနၤလၢအဂ့ၤ, ဒီးမ့မ့ၢ်လၢကီၢ်မုၢ်နုာ်လၢ ကီၢ်အမဲရကၤတကပၤဒုး ခဲခဲဒုး နၣ်ရံၣ် 10 လံမ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤအီၤဒုးန့ၣ် တၢ်ကစီၣ်အီၤဒုးန့ၣ် အဝဲဒၣ်ဘၣ်ဃးဝဲဒၣ်လၢသုးမီၤစိရိၤ သုးခိၣ်သုးနၢ်မ့ၢ်နီၤ လၢလီၢ်လၤမူဒါထီ ခီပညီန့ၣ် သုးရ့ၣ်ခိၣ်ပတီၢ် ဗိုလ်မှူးပတီၢ်ဘၣ်န့ၣ်မ့ၢ်နီၤ သုးကျိၤခိၣ်ပတီၢ်န့ၣ် အဝဲဒၣ်ဖဲလါ March တလါအတီၢ်ပူၤန့ၣ်မ့ၢ်နီၤ အဝဲသ့ၣ်န့ၣ် သံဝဲခဲလၢာ်ခဲဆ့န့ၣ်ခွံဂၤ, သံဝဲလၢတၢ်ဒုးပူၤတနီၤ ဒီးကါတကျၢၢ်သံဝဲတနီၤအဂ့ၢ်အကျိၤမ့ၢ်နီၤ ဒီးတၢ်ပာ်ဖှိၣ်ဝဲစရီ ဒီးတၢ်ဂ့ၢ်တၢ်ကျိၤဝဲအီၤဒုးန့ၣ် အဝဲလၢခ့သ့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ် ဒီးတၢ်ဂ့ၢ်တၢ်ကျိၤန့ၣ်လီၤ. ဒီးသုးမီၤစိရိၤအပှၤအခိၣ်အနၢ်တဖၣ်အံၤသံဝဲဒၣ် အဝဲတၢ်ခွံဂၤအံၤမ့ၢ်နီၤ ခွံဂၤလၢဒိၣ်ထီသ့ၣ်တဖၣ်သံဝဲဒၣ်တဂၤတဂၤဒီးအဂ့ၢ်အကျိၤန့ၣ်နီၤ အဝဲဒၣ်ခဲပာ်ဖျါပၠးဒီပုၢ်ဒီဝဲၢ်မ့ၢ်နီၤ အဃိတၢ်န့ၣ် အဝဲသ့ၣ်ဒုၣ်ဒါတပၤတၢ်ဂံၢ်စၢ်ဘါစၢ်လီၤဝဲဒ်လဲၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဖဲလါ အဝဲဒၣ် ဖဲလါအ့ဖြ့ၣ်ထီၣ် 2 သီအံၤမ့ၢ်နီၤ တၢ်ထၢဖှိၣ်ပာ်ဖှိၣ်ဝဲစရီအံၤမ့ၢ်နီၤ လါအ့ဖြ့ၣ်ထီၣ် 2 သီတီၢ်ပူၤအံၤ ဒီးအဝဲဒၣ် ခီပညီန့ၣ် အတၢ်ပၣ်ဃုာ်ဝဲဒၣ်ဒီးလၢလါအ့ဖြ့ၣ်ပူၤန့ၣ် ပၣ်တဂၤမ့ၢ်နီၤ သနာ်က့ လၢလါအ့ဖြ့ၣ်ပူၤဒီး ဆိကမိၣ်တဂၤတကး မ့မ့ၢ်ဒီးဃုာ်လၢ အဝဲဒၣ် ပ KNLA KNU ကီၢ်သူလ့ၤတၢ်ပၢဟီၣ်ကဝီၤပူၤဒီး တၢ်ဒုးသ့ၣ်တဖၣ်လၢသုးကီၢ်ရ့ၣ်အဘ့ၣ်ပူၤဒီး သံလွံၢ်ဂၤစ့ၢ်ကီးမ့ၢ်နီၤ. သနာ်က့လၢတၢ်ပာ်ဖျါဖဲလၢအပူၤကွံာ်မဟါကတလါ လါ March စးထီၣ်ဝဲဒၣ်လါ March ထီၣ်ဝဲဒၣ် 1 သီတုၤလၢ 31 သီအနံၤန့ၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအီၤဒုန့ၣ် အတၢတဂၤန့ၣ်မ့ၢ်နီၤ တဲဒၣ်ဒ်အံၤမ့ၢ်နီၤ တၢ်ဂ့ၢ်တၢ်ကျိၤတဲဝဲဒၣ်ဒ်အံၤ လါ March တလါတီၢ်ပူၤ ပယီၤအဝဲ ဗိုလ်မှူးကြီး မ့ၢ်နီၤ လီၢ်လၤသ့ၣ်တဖၣ်န့ၣ်နီၤ လၢ ခီပညီသုးခိၣ်ဒိၣ်သုးခိၣ်စိတဖၣ်န့ၣ်နီၤ ခွံဂၤ သံဝဲဒၣ်အဂ့ၢ်အကျိၤန့ၣ်လီၤ. တၢတဂၤန့ၣ်အီၤဒုန့ၣ် အဝဲသံဝဲဒၣ်လၢလါအ့ဖြ့ၣ်ပူၤမ့ၢ်နီၤ အဝဲပာ်ဖျါထီၣ်ဝဲဒၣ်မ့ၢ်နီၤ သနာ်က့အီၤဒုန့ၣ် ပာ်ဖျါဆိဝဲဒၣ်တဂၤအံၤ ဖဲစကဲကီၢ်ခီပူၤန့ၣ်မ့ၢ်နီၤ စကဲကီၢ်ခီ ဒီးကိးဒၣ်လၢပုလဲကီၢ်ဆၣ် ပုလဲကီၢ်ဆၣ်ဖဲဖဲန့ၣ်နီၤ လၢနီၣ်ကၣ်သဝီနီၤ နီၣ်ကၣ်သဝီအကပၤ တၢ်ဒုးကဲထီၣ်ဝဲဒီးနီၤ သုးမီၤစိရိၤသုးရ့ၣ်ခိၣ်လၢ အမံၤမ့ၢ်ဝဲ ဗိုလ်မှူး မင်းမြတ်သူ မင်းမြတ်သူ န့ၣ်သံဝဲဒၣ်လီၤ. ဒီးသုးမီၤစိရိၤ တၢ်ကစီၣ်တကပၤစ့ၢ်ကီး ပာ်ဂၢၢ်ပာ်ကျၢၤဝဲဘၣ်ဃးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. လီၤဆီဒၣ်တၢ်ဖဲလါအ့ဖြ့ၣ် 2 သီ 2023 မုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ်န့ၣ်မ့ၢ်နီၤ တၢ်တဂၤဒ်ဝဲသံလါအ့ဖြ့ၣ်ပူၤမ့ၢ်နီၤ လၢ 4 လါဘၣ်ဝံၤ လါအ့ဖြ့ၣ်ထီၣ် 2 သီ 2023 မုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ် ပုလဲနီၤ ပုလဲကီၢ်ဆၣ်နီၤ ကိးလၢနီၣ်ကၣ်သဝီ အကပၤန့ၣ်နီၤ သုးမီၤစိရိၤဒီး ပုလဲကီၢ်ဆၣ် PDF တၢ်ဒုးကဲထီၣ်ဝဲဒီး တၢ်ဒုးအကတီၢ် သုးမီၤစိရိၤအပှၤသံဝဲဒၣ်ခံဂၤ PDF န့ၢ်ဃုာ်ဝဲဒၣ်ဒီးစုကဝဲၤ ခဲလၢာ်ခဲဆ့န့ၣ်ခံခိၣ်, သုးမီၤစိရိၤအပှၤလၢအသံခံဂၤအကျါတဂၤန့ၣ် ပၣ်ဃုာ်ဝဲဒၣ်ဒီး သုးမီၤစိရိၤအသုးရ့ၣ်ခိၣ်လၢအမ့ၢ်ဝဲ ဗိုလ်မှူး မင်းမြတ်သူ န့ၣ်လီၤ. ဒီးပကလဲၤကဒါအံၤ ဒီးတၢ်ဂ့ၢ်တၢ်ကျိၤန့ၣ် ဒီးတဲကဒီးဒ် သုးမီၤစိရိၤအပှၤဘၣ်မူဘၣ်ဒါတဖၣ် တဲလံဝဲန့ၢ်ဝဲဒၣ် ဗိုလ်မှူး မင်းမြတ်သူ အဟံၣ်ဖိဃီဖိလၢ မင်းမြတ်သူ န့ၣ် လီၤဝဲဒၣ်လၢတၢ်ဒုးဖဲ ကိးဒၣ်ပုလဲကီၢ်ဆၣ်နီၤ ပုလဲကီၢ်ဆၣ် မင်းတိုင်ပင်သဝီအကပၤန့ၣ်လီၤ. ဒီးတဲလံဝဲဒၣ်ဒ်န့ၣ်န့ၣ်လီၤ. ဘၣ်ဆၣ်သနာ်က့နီၤ တၢ်ဒုးန့ၣ် အကဲထီၣ်တပှၢ်တၢၢ်အီၤဒ်န့ၣ် တၢ်ဒုးကဲထီၣ်ဝဲဒၣ်လၢ နီၣ်ကၣ်သဝီအကပၤတခီ ဒီး သုးမီၤစိရိၤ ဗိုလ်မှူး မင်းမြတ်သူ ဒီးအပှၤတဂၤအစိၣ်န့ၣ်နီၤ သုးမီၤစိရိၤတန့ၢ်ကဒါက့ၤဝဲဘၣ် ဒီး PDF သ့ၣ်တဖၣ်ပာ်တီၢ်ဝဲလၢကျဲကပၤဒီး တၢ်သ့ၣ်ညါလၢသဝီဖိသ့ၣ်တဖၣ်လဲၤဒွဲၣ်အူဝံၤဝဲဒၣ်န့ၣ်လီၤ. ဒီး ဒ်န့ၣ်အသိးစ့ၢ်ကီးဖဲအပူၤကွံာ် စးထီၣ်ဝဲဒၣ်လၢလါ March 1 သီ တုၤလၢ 31 သီ 2023 အတီၢ်ပူၤ သုးမီၤစိရိၤသုးခိၣ်လီၢ်လၤဒိၣ်ထီ မူဒါတဖၣ်သံဝဲဒၣ်ခွံဂၤလၢကီၢ်ဒီတဘ့ၣ်တၢ်ဒုးန့ၣ်လီၤ. ဒီးကါတကျၢၢ်သံဝဲဒၣ်အိၣ်ဝဲဒၣ်တနီၤန့ၣ်လီၤ တဲဝဲဒၣ်မ့ၢ်နီၤ. ဖဲလါ March 2 သီ 2023 လၢမဟါကတလါ လါ March ထီၣ်ဝဲဒၣ် 2 သီ 2023 ဂီၤခီ 3 နၣ်ရံၣ်အဆၢကတီၢ်န့ၣ် ဖဲပဲခူကီၢ်ခီ မ့လးကီၢ်ဆၣ် ဒီးကိးဒၣ်လၢ စ့ကၤလး စ့ကၤလးသဝီဒီး ညိၣ်ဆီသဝီအဘၢၣ်စၢၤန့ၣ် အဝဲညိၣ်ဆီသဝီအဘၢၣ်စၢၤ ဖဲကၣ်ဆ့ၣ်တီၤ သိလ့ၣ်ကျဲ အဝဲ ယံၤဒွ့ကိ ကျဲတၢ်ဘံလီၤ ကစၢၢ်ခီၣ်ထံး သုးမီၤစိရိၤအကါတကျၢၢ်ဝဲဒၣ်ဖဲန့ၣ်တခိၣ် ဒီးကါပူၤန့ၣ်ပၣ်ဃုာ်ဝဲဒၣ်ဒီးမီၤစိရိၤအသုးခိၣ် အဝဲ အဘိမူပတီၢ်န့ၣ် လၢကလဲၤတၢ်ဖဲလဲၣ် ပှၤတသ့ၣ်ညါဘၣ် သံဝဲဒၣ်ဖဲန့ၣ်ယဲၢ်ဂၤလၢာ်န့ၣ်လီၤ. သံဝဲဒၣ်ဖဲန့ၣ်ယဲၢ်ဂၤန့ၣ်လီၤ. ကါတကျၢၢ်ဖဲန့ၣ်သံဝဲဒၣ်ယဲၢ်ဂၤ ဒီးဖဲလါ March 4 သီ အဝဲ 2023 အနံၤ ယိၤဒိၣ်ကီၢ်စဲၣ် ဒီး ဟိဘိတၢ်နဲၣ်နီၤ လၢအမ့ၢ်ဝဲဒၣ် ဟိဘိတၢ်နဲၣ် ယိၤဒိၣ်ကီၢ်စဲၣ်အပူၤ ဟိဘိတၢ်နဲၣ်နီၤ ကိးဒၣ်လၢ ဟိဘိတၢ်နဲၣ် မီၤစိရိၤအသုးခိၣ်လၢအမ့ၢ်ဝဲဒၣ် ဗိုလ်မှူး စီၤဝင်းထိပ်နီၤ စီၤဝင်းထိပ်နီၤ စီၤဝင်းထိပ် ဃ့အခွဲးဒီးကက့ၤဟးလၢအဟံၣ်ဖိဃီဖိ လၢဝ့ၢ်တကူၣ်ပူၤအခါ ဟံၣ်ဖိဃီဖိ အအိၣ်လၢဝ့ၢ်တကူၣ်ပူၤအခါ အဝဲက့ၤနီၣ်ဝဲဒၣ်အနီၢ်ကစၢ်ကါတဘူၣ်ဘၣ်ဒီးနီၤ သးအုးဝဲဒၣ်လၢ PDF သ့ၣ်တဖၣ်ကခးလၢကျဲအဃိ ကမၤတံာ်တာ်အီၤအဃိ က့ၤဒိးဝဲဒၣ်သိလ့ၣ်လၢအပဒၢဝဲဒၣ်ပှၤဒိးငါဝဲဒၣ်သိလ့ၣ်မ့ၢ်နီၤ ပှၤဒိးလဲသိလ့ၣ်လၢအမ့ၢ်ဝဲဒၣ် ဒိၣ်ညံဒီးခရီးသည် တင်ကားမ့ၢ်နီၤ ဒိၣ်ညံဒီးခရီးသည်တင်ကားန့ၣ် ခီပညီလၢဒိၣ်ညံဒီးသိလ့ၣ်လၢအတီစဲဝဲညီနီၤ လိုင်းကားဒ်န့ၣ်ကလုာ်န့ၣ်မ့ၢ်နီၤ ဖဲအဟးထီၣ်လၢကျဲမုၢ်ခိၣ်အခါနီၤ ကါတကျၢၢ်ဝဲဒီးအဝဲသံဝဲဒၣ်ဖဲန့ၣ်န့ၣ်လီၤ. အဝဲန့ၣ် စီၤဝင်းထိပ်နီၤ စီၤဝင်းထိပ်တဂၤန့ၣ် သံဝဲဒၣ်ဖဲန့ၣ် မီၤစိရိၤသုးခိၣ်တပၤ သံဝဲဒၣ်ဖဲန့ၣ်န့ၣ်လီၤ. ဒီးလဲၤကဒါဒီးလၢလါမး 4 သီ 2023 အနံၣ် လၢအမ့ၢ်ဝဲဒၣ်နီၤ KNU တီအူကီၢ်ရ့ၣ် ဒီၣ်ဖးခိၣ်ကီၢ်ဆၣ် သံတောကြီး KNLA သုးက့ခံတၢ်ပၢဟီၣ်ကဝီၤ သုးမီၤစိရိၤသုးကလၢၤလၢအဆီလီၤသးဖဲ သံတောကြီးဟီၣ်ကဝီၤ လၢအမ့ၢ်ဝဲဒၣ် အဝဲ ခလရ 604 သုးကျိၤခိၣ် သုးကျိၤခိၣ် ဒီးဟံးစ့ၢ်ကီးမူဒါလၢသုးရ့ၣ်ခိၣ် လၢအမ့ၢ်အမံၤမ့ၢ်လၢ ဟိန်းဇော်ထွန်း န့ၣ် KNLA ဒီး PDF ပှၤတဖၣ်လဲၤခးသံအီၤဒီး sniper န့ၣ်လီၤ. ဒီး အဝဲစးထီၣ်ဝဲဒၣ်လၢလါမး 11 သီအနံၤနီၤ, လါမး 11 သီအနံၤ အဝဲကရံၣ်နံၤတၢ်ဒုး သုးမီၤစိရိၤသုးကျိၤခိၣ် သုးနီၣ်ဂံၢ် 7 ဒုးယၤရဲၣ်ကျဲၤဝဲၤလီၢ်ခိၣ်သ့ၣ် စုဒုၣ်စုတီၤဖီလာ် ခမရ 42 သုးရ့ၣ်လၢအအိၣ်ဆီလီၤအသးဖဲ အဝဲကိးလၢ စံးစဲမ့ၢ်နီၤ သုးရ့ၣ်ခိၣ်ခံ လ့လ့ထိ ဖဲယိၤဒိၣ် ဒီးကရံၣ်နံၤကီၢ်စဲၣ် အဝဲကိးလၢကုၢ်ယ့သဝီကရူၢ် အဝဲတီၤကၠီတၢ်ဒုး သုးမီၤစိရိၤ သုးရ့ၣ်ခိၣ်လ့လ့ထိ သံဝဲလၢတၢ်ဒုးအပူၤဒီး အပှၤသံဝဲဒၣ် 19 ဂၤ, ဒီးအဝဲ ကၠိၣ်ဒီးအနီၢ်ကစၢ်န့ၣ် ကရံၣ်နံၤသုးဖိသ့ၣ်တဖၣ်မၤန့ၢ်ဝဲ ဒီးအပှၤသ့ၣ်တဖၣ်က့ၤထုးဝဲတန့ၢ်ဘၣ်, ဒီးတၢ်ဖီၣ်သမူချုးစ့ၢ်ကီးဒီးသုးမီၤစိရိၤအပှၤဖဲန့ၣ်ဃုဂၤ, န့ၢ်ဃုာ်ဒီးစုကဝဲၤကျိခဲလၢာ် 15 ခိၣ်ဖဲနံၤဝဲန့ၣ်န့ၣ်လီၤ. ဒီးလဲၤကဒီးလၢလါမး 16 သီ တုၤလၢ 21 သီ 2023 န့ၣ်မ့ၢ်နီၤ, KNU ဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ် ကွံလၢၢ်တၢနီၤ, ကွံလၢၢ်တၢ ဘၣ်မ့ၢ်နီၤ, ကွံလၢၢ်တၢ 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 သုးမီၤစိရိၤစခါ လၢအအိၣ်ဆီလီၤသးဖဲန့ၣ်နီၤ, သုးမီၤစိရိၤအသုးကျိၤလၢအဟဲထီၣ်ဆၢတၢ်အီၣ်ဒီး ကဟဲဟံးန့ၢ်က့ၤပှၤဆါဖဲစခါအပူၤဖဲန့ၣ်အခါ KNLA သုးပာ်ဖှိၣ်တဖၣ်နုာ်လီၤခးဝဲလၢ နုာ်လီၤခးစဲးပြဲးဝဲအဃိ သုးကျိၤဒီး သုးမီၤစိရိၤအသုးကျိၤဒီး သုးမီၤစိရိၤအသုးကျိၤလၢဘၣ်တၢ်ခးအီၤမ့ၢ်ဝဲဒၣ်နီၤ, အဝဲဒၣ် သုးမီၤစိရိၤအသုးကျိၤလၢဟဲနုာ်လီၤတဘိမ့ၢ် လၢဘၣ်တၢ်ခးန့ၣ်မ့ၢ်ဝဲဒၣ် ခမရ 432 ဘၣ်တၢ်ခးအီၤဖဲ လါမး 16 သီ 2023 နံၣ်န့ၣ်တဝီ, 17 သီအနံၤန့ၣ်တဝီ, ဒီးလီၢ်ခံကတၢၢ်တနံၤန့ၣ် ဘၣ်တၢ်ခးဖဲ 21 သီအနံၤန့ၣ်, 21 သီတနံၤန့ၣ်နီၤ, လၢ KNLA သုးပာ်ဖှိၣ်တကပၤ ပှၤလၢလဲၤခးသုးမီၤစိရိၤသုးကျိၤဝဲအံၤန့ၣ် မ့ၢ်ဝဲဒၣ်နီၤ, ပှၤလၢပၣ်ဃုာ်န့ၣ်မ့ၢ်ဝဲ KNLA သုးက့ဃုအပှၤဒီး အဝဲဒၣ် အဝဲ SOF အဝဲ commando သုးရ့ၣ်လီၤဆီပှၤ ဒီးနဂါနံၤသုးကျိၤတဖၣ်ပာ်ဖှိၣ်ထီၣ်သးဒီး တၢ်ဒုးကဲထီၣ်ဝဲန့ၣ်လီၤ. မီၤစိရိၤအသုးရ့ၣ်ခိၣ်ခံဒီး အပှၤ 10 ဂၤသံဝဲဒၣ်ဖဲတၢ်ဒုးဝဲန့ၣ်န့ၣ်လီၤ. ဒီးလဲၤကဒီးဝဲဒၣ်ဆူ လါမး 23 သီအနံၤ, 2023 အနံၤန့ၣ် ရွှေကူကီၢ်ဆၣ်မ့ၢ်နီၤ, ရွှေကူကီၢ်ဆၣ် လၢအမ့ၢ်ဝဲစံမီၤသဝီနီၤ, ရွှေကူကီၢ်ဆၣ်စံမီၤသဝီ လၢအမ့ၢ်ဝဲလၢကဆ့ၣ်ကီၢ်စဲၣ်ပူၤဖဲန့ၣ်မ့ၢ်နီၤ, KIA ဒီး ဒၣ် PDF သုးပာ်ဖှိၣ်တဖၣ် ဒီးသုးမီၤစိရိၤလၢအအိၣ်ဆီလီၤအသးလၢ ပီတံၤ တၢနီၣ်ဂံၢ် ပီတံၤမၤတၢ်ဖဲန့ၣ်မ့ၢ်နီၤ, ပီတံၤမၤတၢ် ဖဲန့ၣ် သုးမီၤစိရိၤ အဝဲ ခမရ 10 တပ်မ 66 စုဒုၣ်စုတီၤဖီလာ် အဘၢၣ်စၢၤတၢ်ဒုးကဲထီၣ်လၢတနံၤဃီန့ၣ် သၢဘျီဖဲန့ၣ်န့ၣ်လီၤ. ကရံၣ်နံၤ အဝဲမ့ၢ်လၢ အဝဲကဆ့ၣ်ဒီးမီၤစိရိၤပှၤန့ၣ် တၢ်ဒုးကဲထီၣ်ဝဲဖဲန့ၣ်သၢဘျီ, သုးမီၤစိရိၤ ခမရ 10 အသုးရ့ၣ်ခိၣ် ကဲစ့ၢ်ကီးသုးကျိၤခိၣ် လၢအမံၤမ့ၢ်ဝဲလၢ အောင်အောင် ဘၣ်ဒိဒီးသံက့ၤဝဲဒၣ်ဖဲနံၤဖဲတၢ်ဒုးပူၤဖဲန့ၣ်န့ၣ်လီၤ. အဝဲန့ၣ်တၢ်ကဲထီၣ်သးလၢကဆ့ၣ် သံဝဲဒၣ်လၢတၢ်ဒုးပူၤဖဲန့ၣ်န့ၣ်လီၤ. တဲဝဲဒၣ် ဘၣ်ယၤမုၣ်ကီး အိၣ်တကုာ်ဒံးဧါ, အီၤလၢ sorry တဝံၤဒံးဘၣ်ဒီပုၢ်ဒီဝဲၢ်, ဒီးဖဲလါမး 23 သီ 2023 နံၣ် လၢစကဲကီၢ်ခီ မြောင်းကီၢ်ဆၣ်ဖဲန့ၣ်မ့ၢ်နီၤ, မြောင်းကီၢ်ဆၣ်ပူၤန့ၣ် ကဘၣ်ဝဲဒၣ်ဖဲဂီၤခီ 9 နၣ်ရံၣ် မံးနံး 30 အဆၢကတီၢ် သုးမီၤစိရိၤအသုးကျိၤလၢ အကူးလီၤအသးလၢ ဘံလူသုးကျိၤအံၤနီၤ, ဒီးတကးသုးကျိၤအံၤ ဖဲအဟဲနုာ်လီၤတုၤဝဲဒၣ်ဖဲ အဝဲ တမးစ့ကၤ တမးစ့ကၤ သဝီအခါ ဖဲအဝဲသ့ၣ်ဟဲပၢၢ်ထီၣ်ဝဲဒၣ်လၢ သဝီကလံၤစိးတကပၤအခါန့ၣ် PDF တဖၣ်အိၣ်ခိးလီၤပာ်အဝဲသ့ၣ်ဒီးဒိးလီၤဝဲဒၣ်မ့ၣ်ပိၢ်အဃိ ဖဲအဝဲ ဘံလူသုးကျိၤနုာ်လီၤ ဘလူသုးကျိၤတဘိအံၤမ့ၢ်နီၤ ပယီၤသုးကျိၤလၢကိးလီၤသးဒီးတကးသုးကျိၤတဘိနုာ်လီၤဝဲလၢမ့ၣ်ပိၢ်ဟီၣ်ကဝီၤဒီး တၢ်စးထီၣ် join ဝဲဒီးမ့ၣ်ပိၢ်ဝံၤဒီးတၢ်ခးအီၤတံၢ်ဝဲသ့ၣ်ဒီးကျိဖိကျိဖးဒိၣ် တၢ်ဒုး တၢ်ခးလိာ်သးခံခီခံကပၤလၢယံာ်ဝဲဒၣ်မံးနံး 50 ဒီးတၢ်ခးလိာ်သးန့ၣ် အစီၤစုၤအိၣ်ဝဲဒၣ်ထဲအဝဲ အမံၤထၢၣ် 50စ့ၢ်ကီးလီၤမ့ၢ်နီၤ ဘူးဘူးလီၤမ့ၢ်နီၤ ဘူးဘူးမံၤထၢၣ် 50စ့ၢ်ကီးဒီး တၢ်ခးလိာ်သးယံာ်စ့ၢ်ကီးမံးနံး 50 ဒီးသုးမီၤစိရိၤ သုးကျိၤခိၣ် သုးရ့ၣ်ခိၣ် ဒီးအပှၤလွံၢ်ဂၤသံဝဲဒၣ်ဖဲန့ၣ်တဘျီဃီန့ၣ်လီၤ. ဘလူ ဘံလူအသုးရ့ၣ်ခိၣ်ဒီးသုးကျိၤခိၣ် အသုးကျိၤခိၣ်ဒီးသုးရ့ၣ်ခိၣ်အသံဝဲဒၣ်ဖဲန့ၣ်တဘျီဃီလွံၢ်ဂၤန့ၣ်လီၤ. ဒီးလဲၤကဒီးဖဲလါမးၡး 27သီ 2023နံၣ် လၢ ပဲခူကီၢ်ခီ လၢအမ့ၢ်ဝဲဒၣ် ပကိတၢ်ဘၣ်မ့ၢ်နီၤ KNU တီအူကီၢ်ရ့ၣ် ကလံၤထံးသုးမီၤစိရိၤသုးဝဲၤလီၢ်ခိၣ်သ့ၣ်စုဒုၣ်စုတီၤဖီလာ် လၢအအိၣ်ဆီလီၤသးဖဲ ဒီၣ်ဖးခိၣ်ကီၢ်ဆၣ် တၢ်ဒီးကၠံဟီၣ်ကဝီၤပူၤ သုးမီၤစိရိၤအစခါလၢအမ့ၢ်ဝဲဒၣ် ကၠီၣ်လိကၠံ စခါ ဒီးထိဘိကၠံစခါ ဒီးကိးဒၣ်လၢ သးမူဒီးစခါမ့ၢ်နီၤ သမူဒီး sorry မ့ၢ်နီၤ သမူဒီးစခါဒီး ကိးဒၣ်လၢ ပဟူစခါ စခါလွံၢ်ဖျၢၣ်အံၤ KNLA သုးက့ခံ သုးရ့ၣ်ယဲၢ် ဒီး ALPHA 1 drone အပှၤတဖၣ်ပာ်ဖှိၣ်ထီၣ်သးဒီး ဖဲဂီၤခီ7နၣ်ရံၣ်အဆၢကတီၢ် နုာ်လီၤခးဝဲသုးမီၤစိရိၤ အစခါလွံၢ်ဖျၢၣ်အံၤဒီး ဖဲ သမူတီၣ် ကိးဒၣ်သမူတီၣ်စခါအပူၤန့ၣ် သုးမီၤစိရိၤ သုးရ့ၣ်ခိၣ်ခံတဂၤဒီးအပှၤယဲၢ်ဂၤသံဝဲဒၣ်န့ၣ်လီၤ. ဒီးလဲၤကဒီးလၢလါမးၡး 31သီ 2023နံၣ် လၢမ့ၢ်ကလၤဒိၣ် ကဘီယူၤဒုးသုးဝဲၤလီၢ် အဝဲၤလီၢ်ခိၣ်ခံ ပှၤကယၢကယဲကျိချံပှၤသၣ်မ့ၢ်နီၤ ကယၢကယဲဝဲဒၣ်ကဘီယူၤကျိချံပှၤသၣ် ခီပညီန့ၣ် ပှၤလၢအထီထီၣ်ကျိချံပှၤသၣ်ကယၢကယဲဒီးဖီၣ်စရီနီၤ မ့ၢ်စ့ၢ်ကီးမူဒါခိၣ်ခံ လၢအမံၤမ့ၢ်ဝဲ ဘိၣ်မူမ့ၣ်ဝ့န့ၣ် မ့ၣ်ဝ့န့ၣ် ဘၣ်တၢ်ခးသံအီၤဖဲဝ့ၢ်တကူၣ် ကီၢ်ခီ ဝ့ၢ်တကူၣ်ပူၤ ကလံၤစိးတကပၤ ဘၣ်တၢ်ခးသံအီၤဖဲ အဟံၣ်မဲာ်ညါလိၤလိၤဖဲသိလ့ၣ်ပူၤ ဒီးကျိဖုၣ်ဃိးထံၣ်ဒ်တဲတ့ၢ်အပူၤဝံၤန့ၣ်မ့ၢ်နီၤ ဃိးထံၣ်သံဝဲဒၣ်ဖဲန့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် သုးမီၤစိရိၤအသုးခိၣ်သုးနၢ်သ့ၣ်တဖၣ်လၢအလီၤဝဲလၢတၢ်ဒုးပူၤဖဲလါမးၡးတလါတီၢ်ပူၤမ့ၢ်နီၤ ပၣ်ဃုာ်ဒီးလါအ့ဖြ့ၣ်မုၢ်ဂီၤန့ၣ် သနာ်က့လါအ့ဖြ့ၣ်ပူၤဘၣ်အံၤ တၢ်ဒုးစဲးကဲအီၤဒံးတဘျုးတီၤညါလၢပကညီဟီၣ်ကဝီၤပူၤစ့ၢ်ကီးအဃိန့ၣ် ကလီၤဒံးတဘျုး ကအိၣ်လီၤဘျုးဂၤညါမ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ပာ်ဖှိၣ်ဝဲဒၣ်စရီလၢသုးမီၤစိရိၤ သုးကျိၤခိၣ်သုးရ့ၣ်ခိၣ်လၢအတၢ်လီၤ အဝဲလီၤလၢတၢ်ဒုးပူၤသ့ၣ်တဖၣ်န့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ့ၢ်တၢ်ကစီၣ်လၢပာ်ဖျါန့ၣ် လီၤဆီဒၣ်တၢ် တၢ်ဂ့ၢ်စံးဘၣ်စၢ်အိၣ်ဒီးယၤတခါလၢ တၢ်လီၢ်ဟီၣ်ကဝီၤတနီၤန့ၣ်အီၤဒ်န့ၣ် ခီဖျိလၢကွဲးလၢပယီၤကျိာ်ဒီး ပကိးထီၣ်ကွဲးလၢကညီကျိာ်အီၤဒ်န့ၣ် တလိၤကိးဘၣ်အိၣ်စ့ၢ်ကီးမ့ၢ်နီၤ ဒီပုၢ်ဒီဝဲၢ်လၢအိၣ်ဘူးဝဲတၢ်လီၢ်သ့ၣ်တဖၣ်ဒီး ကသ့ၣ်ညါထွဲဝဲဒီး က comment ဝဲကဖျါဖဲန့ၣ်ဒီး ပှၤလၢကဖး comment တဖၣ်ကသ့ၣ်ညါထွဲဝဲတၢ်လီၢ်တၢ်ကျဲအမံၤစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး နၤလၢကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်သီကစၢ် သုတၢ်စူၢ်တၢ်နာ်ကစၢ် လၢ သုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုက့ၤ ဆၢကွၢ်ထဲသုန့ၣ်မ့ၢ်တၢ်ဆၢဂ့ၤသုထီဘိန့ၣ်လီၤ. တၢ်ဘျုးကိးဂၤဒဲး နၤလၢအဂ့ၤ.